Hello တမူသကိးဟဲတုၤလံနီၤ, အံၤဒိၣ်ကီၢ်တၢ်ဂ့ၤသ့န့ၣ်, အမိၢ်မၤန့ၢ်ဒဲးကရဲးန့ၣ်, အ birthday အတၢ်သ့, အကစၢ်အိၣ်လၢန့ၣ် အကစၢ်ဆ့ၣ်နီၤ, တမူသကိးပှၤဟဲလၢတၢ်လီၢ်ခံအိၣ်ဒီးဒုး တဲခီမးလဲၤဒိကွၢ်ပၠးသုနီၤ, တၢ်အီၣ်တၢ်အီ, အဃိန့ၣ်ဒိကွၢ်ပၠးသုတစဲး, အကိၣ်ခံအိၣ်ဂ့ၤမး အိၣ်ခိးကွၢ်ဒီးဘိဘှၢနီၤ, ခဲကီးမးဒိကွၢ်ပၠးသုတီၤ, နီၤ, ပကသးဝံၣ်ပကမၤဟဲကဲဒ်လီၤ ပှၤမါဟဲဖှိၣ်လံနီၤ ဟဲတုၤ တဲကိးဒၣ်မးနီၤ, ပှၤကအိၣ်လၢဝ့ၢ်ဖျၢၣ်န့ၣ်ဒီး ကၢ်သးဝ့ၢ် တၢ်ပှ့ၤတၢ်ပှီၢ်ထံၣ်ဝဲ ကူထံၣ်ဝဲကညီ လံအီၤလၢကဲလၢ လၢတၢ်ချီဃံန့ၣ် အိၣ်တနီၤ ပအိၣ်ဝဲတၢ်မဲာ်ညါ. လံအိၣ်ဒီးအမိၢ်, ဒီးခိၣ်ထူ, ဒီးခရံာ်, ဒီးခိၣ်သးဒံတၢ်. ကဲ, ပကသးဝံၣ်န့ၣ် ဆၢဂ့ၤဆၢဝါပလံၤဖိလၢ happy birthday မ့ၢ်ဝံၤဘျီဒံးဒီး အိၣ်ပှ့ၤဘျီဒံး Happy birthday to you. Happy birthday to you. Happy birthday to little one. Happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life, happy long life. Happy long life to you. အူရၢ အူရၢ, အူရၢ အူရၢ, အူရၢ. ကဲဘါထုကဖၣ်လၢပလံၤဖိအဂီၢ်နီၤ, ကဲဘါထုကဖၣ်, ဒီပုၢ်ဝဲၢ်ဒီးစိကမီၤသ့ၣ်တဖၣ်လၢတဒိးသန့ၤအသးလၢပှၤနီတဂၤ ပၢ်သးဘိစီဆှံယွၤလၢပပစံးဘျုးက့ၤနၤလီၤ မုၢ်တဟါညါအံၤ ဘၣ်တၢ်ကွဲမုာ်ပှၤလၢပဖိဒိၣ်မုၣ်ဖိဒိၣ်ခွါ အကိၣ်ခံလၢ, ပက, ကဝဲဒု, လဲၤတၢ်, okay. နီၤ, ပှၤခွဲးလီၤကိၣ်ခံလံနီၤ, မတၤတဂၤလၢဝဲတနၢ်အိၣ်လဲၣ်ဒုးဟဲလီၤနီၤ, ကိၣ်ခံခံလိၣ်ညါ ခံလိၣ်ညါ, အမိၢ်ပှ့ၤတလိၣ် ပၢ်ပှ့ၤတလိၣ်တဲဝဲန့ၣ်, ခံလိၣ်ညါ, လၢ, လၢ, ခရံာ်, Leo birthday, happy birthday Leo. နဟဲလီၤလၢန့ၣ် နဟဲလီၤလၢနတံၤအဆါတံၢ်ပၢ်, မၤမးလၢတၢ်အီၣ်အိၣ်ဒီဒူၣ်နီၤ, အဖိခွါယါဝံၤကိၣ်ခံဘ့ၣ်အဂီၢ်န့ၣ်, ယါငွေလဲၣ်, မဲာ်ကံၤနါကံၤယလဲၣ်, ယကိၣ်ဖျိလၢန့ၣ်ဒီး အဝဲဘဲထံလၢ ဆီဆီ အဝဲလီၤသံ, အဝဲလီၤမး, ယဆီလီၤ, နကွၢ်ဝဲမး အမ့ၣ်အူလီၤပံၤလံ. န့ၣ်နီၤ န့ၣ်နီၤ. ကိၣ်ခံ ကိၣ်ခံ, မၤစဲးဖိစဲးဖိကဲလဲၣ်ဆံး, လၢလၢ ခိရံယါကိၣ်ခံနီၤ တၢ်တလိၣ်အံၤတဲဝဲဒၣ်, တဘျီဘျီယၤခိရံယါကိၣ်ခံ, တၢ်ဟးယီၤဒုးအမဲရကၤကိၣ်ခံ, မၤဒၣ်ဝဲ, ကပျၢတၢ်တၢ်လီ ယၤန့ၣ်, နီၢ်ဘျၢမိၢ်ဟဲတုၤခဲလၢ်, ယတထံၣ်နၤမးမုၢ်ကီး, ကဘၣ်မ့ၢ်ယဲန့ၣ်လီၤ, ယထံၣ်လၢနဖိမုၣ်ဒီး, ဒ့မုၣ်ထူကံၢ်ခံ, ပာ်လီၤဖဲတၢ်နီၤ, ပာ်လီၤ, တၢ်တီတၢ်တီခံဂၤ, ဟးကိးခံလံမး, ဖိနိၣ်လဲၤဟ့ၣ်လီၤဒ်မး လဲၤလီၤတၢ်ခံဂၤန့ၣ် အဝဲ, Okay? Sure? Or you want something else? We got varieties. ဖိနိၣ်ကၠီထံ, န့ၣ်လီၤ, ဒ်န့ၣ် နနီၢ်ဟဲတုၤခဲလီၤန့ၣ်ယါ, ဒုးဖီၣ်တံၢ်ဃာ်န့ၢ်အဝံၤလီၤပာ်န့ၢ်အဖိဒၣ်မူနီၤ, Brother, uncle is here. နီၤ မၤလီၤကိၣ်ခံ, နီၤ ဒိးပျးသုနီၤ, အဃိန့ၣ် သုမ့ၢ်ထံၣ်ယ video ဒီး like, share, subscribe ယဲနီၤ, အဃိန့ၣ် လိၣ်ဘၣ်သုတၢ်မၤစၢၤ ဒိးကွၢ်ပျးသု သုကွၢ်မ့ၢ်ဂ့ၤဒီး ဟ့ၣ်တၢ်စုမုၢ်ကျၢၢ်နီၤ, လၢယဖိဒိၣ်ကၢ်လံၤ လဲၤလဲၤ ဒီးလိၣ်ဘၣ်လၢယဖိယလံၤလဲၤလဲၤနီၤ, ကွၢ်မ့ၢ်ဂ့ၤဒီးမၤနီၤ, ကွၢ်မ့ၢ်ဂ့ၤဂ့ၤ ကွၢ်မ့ၢ်တဂ့ၤဂ့ၤ နာ်က့, နီၤ ဟ့ၣ်တၢ်စုမုၢ်ကျၢၢ်နီၤ, ခါဆူညါဟ့ၣ်ဂံၢ်ဟ့ၣ်ဘါနီၤ, အဃိန့ၣ်န့ၣ်, ကွၢ်မၤယဲလဲၣ်နီၤ, comment နီၤ, like, subscribe စၢၤနီၤ, တမူတကိးကညီဖိမၤစၢၤလိာ်သးဒီး, ကဒိးလၢပှၤမ့ၢ်အီၣ်မ့ၤခဲဖျါနီၤ ကဒိးကွၢ်ပျးသုဒီးနီၤ, ခိးကွၢ်ဒီးဘိဘှၢ နီၤ ပှၤအီၣ်တၢ်ဆၢကတီၢ်လၢခဲအံၤလီၤနီၤ, အီၣ်လံတၢ်အီၣ်အိၣ်ဒီဒူၣ်, တဂၤလၢဝဲတနၢ်အိၣ်လၢဟဲနီၤ, free ဒီးနီၤ တနံၤညါ ခဲမုၢ်ဆ့ၣ်ဒုးတ free လၢၤဘၣ်, ကိၣ်ယိၣ်မိၢ်အီၣ်လီၤ, ဆိတၢ်မဲာ်ကၠီၣ်နီၤ ကျီၢ်ညၣ်သိး ခီဆွဲ ဒိးကွၢ်ပျးကသ့လၢခံတခီနီၤ, ဆ့ၣ်နီၤအီၣ်တနီၤ ဆၢထၢၣ်အီၣ်တနီၤ တၢ်လီၢ်ဒုးတလဲၣ်ဘၣ်နီၤ, လဲၤဖံလဲၣ် လၢတၢ်မဲာ်ညါအိၣ်တနီၤ, လၢညါနီၤ, လၢဖိဒံဖိသၣ်အိၣ်လၢတၢ်မဲာ်ညါနီၤ အီၣ်ဝံၤလံ, ဆ့ၣ်နီၤတဲတကိးက့ၤလၢယၤလီၤ, လၢယဖိဒိၣ်မုၣ်လၢ ဆ့ၣ်နီၤအီၣ်မ့ၤတဂၤတၢ်ဃၢၤတဂၤလီၤ, တသၣ်တသဲဧါ ကမၤကတၢၢ်က့ၤ video ဖဲလီၤနီၤ တၢ်ဘျုးနီၤ, ပှၤဆိၣ်ဂ့ၤကိးဒံကိးဂၤနီၤ.